စိသး မၤန့ၢ်အီၤကဲပူၤဒုၣ်ပူၤဒါ, ခဲအံၤန့ၣ် ယကတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢအတလီၤနးနီတစဲးဘၣ်နီၤ, တၢ်ကွဲးနီၣ်ဒီးတၢ်အုၣ်ကီၤမ့ၢ်တအိၣ်ဘၣ်န့ၣ်နီၤ တမ့ၢ်လၢပှၤနာ်ဘၣ်. ဘၣ်ဆၣ်ဒီးတၢ်မၤသးဝဲအံၤန့ၣ်နီၤ လီၤဆီပှၤလီၤ. ဒီးကဲထီၣ်ဝဲဒၣ်လၢ 1987 လၢ West Virginia လၢကီၢ်အမဲရကၤဖဲန့ၣ် ဘၣ်ဃးဝဲဒၣ်ဒီး ပိာ်မုၣ်လၢအဒိၣ်တၢ်ဂ့ၤဒိၣ်မးအမံၤလၢ Zona အဂ့ၢ်ဒ်ဝဲန့ၣ်လီၤ. ဒီးတချုးဒံးတဲပၠးသုခဲလၢာ်ခဲဆ့ဒံးဘၣ်န့ၣ် နကနၣ်ဝဲဒၣ်တၢ်မၤသးလီၤဆီဒ်သ့ၣ်တဖၣ်ဒီး တၢ်အဲၣ်အဂ့ၢ်မ့ၢ်ဂ့ၤ တၢ်မူတၢ်ရၤအဂ့ၢ်ဒီး တၢ်လီၤပျံၤအဂ့ၢ်သ့ၣ်တဖၣ်မ့ၢ်မုာ်န့ၣ် subscribe ဘၣ်ဒၣ် The Karen Post YouTube channel န့ၣ်လီၤ. ဖဲအံၤန့ၣ် ယကတဲပၠးဝဲဒၣ်သုတၢ်သ့ၣ်တဖၣ်အံၤလဲၤလဲၤလီၤအဃိန့ၣ် share စ့ၢ်ကီးဒၣ် video ဝဲတက့ၢ်. ကဲတၢ်စံးဝဲဒၣ်နီၤ လၢကီၢ်အမဲရကၤနီၤ လၢအပူၤကွံာ် 1986 ဖဲန့ၣ်ဒၣ်ဝဲန့ၣ် ပိာ်မုၣ်လၢအမံၤမ့ၢ်ဒၣ် Zona အိၣ်ဝဲဒၣ်လၢ West Virginia ဒၣ်ဝဲဖဲန့ၣ်န့ၣ်လီၤ. ဒီးတၢ်စံးဝဲဒၣ်ပိာ်မုၣ်ဝဲန့ၣ် အခိၣ်ဆူၣ်သူ ဒီးအမဲာ်ချံသူ ကြ့ၢ်အညၣ်ဝါဒီးအဒိၣ်တၢ်ဂ့ၤဝဲဒၣ်ဒိၣ်မးန့ၣ်လီၤ. ဒီးတနံၤန့ၣ် အဝဲတိကိးဝဲဒၣ်ဒီးပိာ်ခွါတဂၤ လၢအမံၤမ့ၢ်ဝဲဒၣ် Erasmus ဒီး Erasmus န့ၣ် အမဲာ်ချံ blue နီၤ, ဘျီဒ်န့ၣ် အခိၣ်ဆူၣ်အီၤဒ်န့ၣ် ဂီၤဃဲၤတစဲး ဒိၣ်တၢ်တလဲၤဒဲးဒီး မဲာ်သၣ်န့ၣ်နီၤ ဂ့ၤမးနီၤ, ဒိၣ်ပိာ်ခွါဂ့ၤမ့ၢ်ဘၣ်တဲန့ၣ်, ဒီးပှၤခံဂၤန့ၣ် တိကိးလိာ်သးလၢသဝီပူၤကန့ၣ်ဒီး မဲာ်ချံဘျါလိာ်သးဒီးကွၢ်လိာ်သးဂ့ၤဒၣ်ဝဲနီၤ, ဒီးတၢ်စံးဝဲဒၣ်လၢ Zona န့ၣ် အသးနံၣ်အိၣ်ဝဲဒၣ် 23 နံၣ်, မ့မ့ၢ်ဝဲဒၣ်လၢ Erasmus န့ၣ် အသးနံၣ်အိၣ်ဝဲဒၣ် 37 နံၣ်, ဘၣ်ဆၣ်ဒီးပှၤခံဂၤအံၤန့ၣ် ပာ်အဲၣ်တီလိာ်သးဒီးအဲၣ်ဘၣ်လိာ်သး, ဘၣ်ဆၣ် Zona အမိၢ်တဝဲန့ၣ်နီၤ တဘၣ်သးန့ၢ်ဝဲဒၣ်အဖိမုၣ်လၢ Erasmus နီတစဲးဘၣ်. ဘၣ်မနုၤဃိလဲၣ် တၢ်ပိာ်ခွါန့ၣ် အသးပှၢ်န့ၢ်ဒံးအဖိမုၣ်မးနီၤ, ဘၣ်ဆၣ်ဒီး Zona န့ၣ် အမ့ၢ်ပှၤပိာ်မုၣ်တဂၤလၢအခိၣ်ကိၤနီၤ, မ့ၢ်သးလီဝါန့ၣ် သးလီဝါလီၤ, မ့ၢ်ကမၤတၢ်တဂၤန့ၣ် တဂၤအံၤလီၤ. အဃိန့ၣ်နီၤ အဝဲဟံးဝဲဒၣ် Erasmus ဒၣ်ဝဲ လၢအမိၢ်အပၢ်တဘၣ်သးဒၣ်လဲာ် လီၤဆီဒၣ်တၢ်အမိၢ်တဘၣ်သးဒၣ်လဲာ်န့ၣ် ဟံးဝဲဒၣ်, ဒီးတယံာ်ဘၣ်န့ၣ် အဝဲလဲၤအိၣ်သကိးဝဲဒၣ် Erasmus လၢအဟံၣ်ခံကထၢနီၤ, လၢအကဲဒၣ်ဟံၣ်သ့ၣ်ဘၣ်ခံကထၢဒၣ်ဝဲ, ဒီး Erasmus န့ၣ် အမ့ၢ်ဝဲဒၣ် ပှၤပိာ်တၢ်ဖိတဂၤ, ပှၤပိာ်တၢ်ဒ်သိးပှၤပိာ်ဃဲမနုၤမတၤသ့ၣ်, နာ်က့အဝဲမ့ၢ်ဒၣ်ပှၤပိာ်ဝဲဒၣ် အဝဲန့ၣ် ကသ့ၣ်အခီၣ်ကျီၤတခါန့ၣ်, ဒီးလၢကၠိဖဲန့ၣ်န့ၣ် အါတက့ၢ်ပှၤသူဝဲဒၣ်ကသ့ၣ် ကသ့ၣ်လ့ၣ်တၢ်သ့ၣ်တဖၣ်မ့ၢ်နီၤ, ဒီးအဝဲပိာ်ဝဲဒၣ်ကသ့ၣ်အခီၣ်ကျီၤတခါန့ၣ် ပကိးမးလၢကသ့ၣ်အခီၣ်ဖံးမ့ၢ်နီၤ. ဒီးတၢ်စံးဝဲဒၣ်တနံၤန့ၣ် ကမ့ၢ်ဝဲဒၣ်လၢလါ January 1987 ဖဲန့ၣ်ဒၣ်ဝဲနီၤ, တၢ်တနံၤန့ၣ် အဝဲန့ၣ်မုၢ်ဟါလီၤလံ, ဒီး Erasmus န့ၣ် အဝဲပိာ်တၢ်အလီၢ်န့ၣ် အိၣ်ဝဲဒၣ်လၢအဟံၣ်လီၢ်ခံနီၤ, ကၠီၤစိၤဝဲဒၣ်တစဲးဖိ, ဒီးတၢ်တနံၤန့ၣ် ပှၤဟဲဟ့ၣ်လီၤဝဲဒၣ် order လၢကဘၣ်မၤန့ၢ်ဝဲဒၣ်ပှၤကသ့ၣ်အခီၣ်ဖံးတခါန့ၣ်နီၤ, ဒီးမုၢ်ဟါလံအဃိန့ၣ် အဝဲဘၣ်မၤဝံၤဝဲဒၣ်, ဒီးဝဲဆိကမိၣ်ဝဲဒၣ်လၢကက့ၤလၢဟံၣ်ဆိဆိ ဘၣ်ဆၣ်ဒီးဘၣ်မၤဝံၤဝဲဒၣ်အဃိန့ၣ် မၤဝဲဒၣ်တဘၣ်ဘၣ်နီၤ. ဖဲန့ၣ်န့ၣ် အဝဲကိးန့ၢ်ဝဲဒၣ်တၢ်ပိာ်ခွါဖိတဂၤလၢအမၤစၢၤတၢ်ဝဲဒၣ်လၢ အဝဲမၤတၢ်လီၢ်ဖဲန့ၣ်မ့ၢ်နီၤ, မၤစၢၤဒၣ်ကန့ၣ် ဒီးတၢ်ပိာ်ခွါဖိန့ၣ် အိၣ်ဝဲဒၣ် 11 နံၣ်, ဒီးအမံၤမ့ၢ်ဝဲဒၣ်လၢ တၢ်ပိာ်ခွါဖိန့ၣ်နီၤ အမံၤမ့ၢ်ဝဲဒၣ်လၢ Andy ဒၣ်ဝဲ, ဒီးကိးန့ၢ်ဝဲဒၣ် Andy ဒီးတဲဝဲဒၣ်နီၤ, နလဲၤလၢဟံၣ် ဒီးနလဲၤတဲပျးဒၣ် Zona နီၤ, တနံၤညါအံၤန့ၣ် ယဘၣ်မၤတၢ်စဲၤခံအဃိသတးန့ၣ် ယကဟဲက့ၤစဲၤခံမ့ၢ်နီၤ, အဝဲဘၣ်ယိၣ်ဝဲဒၣ်လၢအမါဒၣ်ဝဲန့ၣ် ကခိးကွၢ်လၢအခိၣ်နီၤ, ဒီးတကးဒံးဘၣ် တၢ်စံးဝဲဒၣ်လၢ Zona ဒၣ်ဝဲန့ၣ် အဝဲအိၣ်ဒီးအဃုသးနီၤ, အဒၢမ့ၢ်နီၤ, အဃိသတးန့ၣ် Erasmus ဒၣ်ဝဲန့ၣ် အဝဲဘၣ်သးက့ၤလၢဟံၣ်ဆိဆိ ကဟုကယာ်ဝဲဒၣ်အမါနီၤ, တၢ်စံးလၢအဝဲ အဝဲအဲၣ်ဝဲဒၣ်အမါဒိၣ်နီၢ်မးနီၤ, လၢတၢ်န့ၣ်အဃိန့ၣ် အဝဲအဲၣ်ဒိးက့ၤဝဲဒၣ်ဟံၣ်ဆိဆိ, ဘၣ်ဆၣ်ဒီးခီဖျိလၢအတက့ၤဘၣ်ဘၣ်အဃိန့ၣ် အဝဲဘၣ်ကိၢ်ဘၣ်ဂီၤတၢ်လၢအမါအဂီၢ်, ဒီးပျၢ်လီၤဝဲဒၣ်တၢ်ပိာ်ခွါဖိ Andy လၢကလဲၤဒီးတဲပျးဆိဝဲဒၣ်အမါ, ဒ်သိးအသုတကိၢ်တၢ်တဂ့ၤ, အဝဲမၤတၢ်မ့ၢ်ဝံၤကဟဲက့ၤကန့ၣ်, ဒီးတၢ်ပိာ်ခွါဖိန့ၣ်လဲၤစံၣ်နီၤ, ဘၣ်မနုၤဃိလဲၣ် ဟံၣ်ဒီးအဝဲပိာ်တၢ်လီၢ်န့ၣ် တယံာ်ပသံးထဲန့ၣ်ဘၣ်မ့ၢ်နီၤ, အိၣ်လၢဟံၣ်လီၢ်ခံဒီးဟံၣ်မဲာ်ညါကယံာ်ဒၣ်လၢအဝဲန့ၣ် 3 မံးနံး 4 မံးနံးထဲန့ၣ်လီၤ, ကဲဒၣ်လၢကရၢၢ်ဖျၢၣ်ဃီပူၤ, ဒီး Andy ဝဲန့ၣ် လဲၤစံၣ်ဝဲဒၣ် ဒီးလဲၤစံၣ်ဝဲဒၣ်တုၤလၢဟံၣ်မဲာ်ညါဒီးတကျီဝဲဒၣ်တြဲၤ, ဖဲန့ၣ်န့ၣ် ကိးဝဲဒၣ်နီၤ, Zona Zona ပှၤတကိးဆၢနီတဂၤဘၣ်, ဒီးအဝဲဒီးတကျီဝဲဒၣ်တြဲၤ ပှၤတကိးဆၢနီတဂၤ တၢ်ဘှ့ၣ်ယုၢ်, ဖဲန့ၣ်န့ၣ် အဝဲဝံၤကွၢ်ဝဲဒၣ်တြဲၤအစုပူၤဖီၣ်တခါန့ၣ်, ဘျီဒ်န့ၣ်တြဲၤန့ၣ် အိးထီၣ်သးဘျီ အဝဲလဲၤနုာ်ဝဲဒၣ်လၢဟံၣ်ပူၤမး အဝဲအိးထီၣ်တြဲၤလဲၤနုာ်ဝဲဒၣ်, ဒီးတၢ်ဘှ့ၣ်ယုၢ်ကလးဟံၣ်ပူၤန့ၣ် ဒီးမုၢ်ဟါလီၤလံမး တၢ်ကဒုးလီၤလံဝဲဒီး, အဝဲကွၢ်ဝဲဒၣ်တၢ်ယၢ်ခီယၢ်ခီန့ၣ်နီၤ, တထံၣ်ဝဲဒၣ်တၢ်နီတမံၤဘၣ် ကိးဝဲဒၣ် Miss Zona Miss Zona မ့ၢ်နီၤ, ကိးဝဲဒၣ် Zona ဘၣ်ဆၣ်ဒီးပှၤတကိးဆၢဘၣ်, ဒီးအဝဲစးလဲၤနုာ်ဝဲဒၣ်လၢဟံၣ်ပူၤအီၤဒ်န့ၣ်နီၤ, ဟံၣ်န့ၣ်အိၣ်ခံကထၢမ့ၢ်ဧါ ဒီးဃီလဲၤထီၣ်လဲၤဟံၣ်ဖီခိၣ်တကထၢအခီၣ်ထံးဖဲန့ၣ်, ဃီခီၣ်ထံးဖဲ အဝဲထံၣ်ဝဲဒၣ် Zonna တဝဲန့ၣ်နီၤ မံလီၤဝဲဒၣ်လၢဃီခီၣ်ထံးဖဲန့ၣ်နီၤ လိၤကျိနီၤ ဒ်သိးဃီလဲၤထီၣ်ဒံးအီၤ Zonna မံလီၤဝဲဒၣ်ဒံး ဘျီအစုတခီန့ၣ်အီၤဒုးအိၣ်ဝဲဒၣ်လၢအသးနါပှၢ်လိၤ တဟူးတဂဲၤဘၣ် အိၣ်ခိးဒိၣ်ကၢ်န့ၣ်လီၤ. ဘျီဒ်န့ၣ်နီၤ အဝဲလဲၤဘူးထီၣ်ဝဲဒၣ်ဒီးကိးဝဲဒၣ် Zonna Zonna ဝဲန့ၣ် တၢ်တကိးဆၢအီၤစ့ၢ်ဘၣ်နီၤ ကွၢ်ဝဲဒၣ်ဒီးအတၢ်တဟူးတဂဲၤနီတစဲးစ့ၢ်ကီးဘၣ်. ဖဲန့ၣ်န့ၣ် အဝဲကွၢ်လီၤဝဲဒၣ်မဲာ်ထံထံမ့ၢ်နီၤ လၢအဖီခိၣ်ကၢ်န့ၣ် ကွၢ်လီၤဝဲဒၣ်ကိးဝဲဒၣ် Miss Zonna Miss Zonna ဘၣ်ဆၣ်ဒီးအတၢ်ကိးဆၢဘၣ်နီၤ. ဖဲန့ၣ်န့ၣ်နီၤ အဝဲက့ၤစံၣ်ဝဲဒၣ်လၢအဝဲအမိၢ်အိၣ်ဆိးအကစၢ်အမိၢ်မ့ၢ်နီၤ အဟံၣ်န့ၣ်အိၣ်ဘူးလိာ်သးလီၤအဃိန့ၣ် အဝဲက့ၤစံၣ်ဝဲဒၣ်လၢအမိၢ်ဝဲဒီးတဲပျၢ်ဝဲဒၣ်နီၤ ယလဲၤလၢ Zonna ဟံၣ်လၢအဝၤမၢယလဲၤတဲပျၢ်အီၤလၢအဝၤကဟဲက့ၤစဲၤခံနီၤ ဘၣ်ဆၣ်ဒီးယလဲၤထံၣ်ဝဲဒၣ် အဝဲမံလီၤတဟူးတဂဲၤဘၣ် မ့ၢ်အဘၣ်မနုၤလဲၣ်တသ့ၣ်ညါဘၣ်နီၤ. ဖဲန့ၣ်န့ၣ် တၢ်ဖိသၣ်ပိာ်ခွါ Andy န့ၣ် အမိၢ်တဲအီၤ okay လဲၤလဲၤစံၣ်တဲပျၢ်ဝဲဒၣ် Erasmus တဝဲလၢအမါတဝဲန့ၣ်နီၤ ဘၣ်မနုၤလဲၣ်နီၤ သးပ့ၤနီၣ်ဧါ ဘၣ်မနုၤလဲၣ်တသ့ၣ်ညါဘၣ်မ့ၢ်နီၤ မံလီၤဝဲဒၣ်လၢဃီခီၣ်ထံးဒ်န့ၣ်နီၤ. ဒီးဖဲန့ၣ်န့ၣ် Andy အမိၢ်တခီန့ၣ် ကလဲၤကိးန့ၢ်ဝဲဒၣ်ကသံၣ်သရၣ်တဝဲနီၤ လၢကဟဲကွၢ်ဝဲဒၣ်န့ၣ်လီၤ. အဃိန့ၣ်နီၤ ဖဲန့ၣ်ဆၢကတီၢ်န့ၣ် တၢ်ပိာ်ခွါဖိန့ၣ် လဲၤဃ့ၣ်ကဒါက့ၤဝဲဒၣ်လၢ Erasmus အအိၣ် ဒီးတဲပျၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. ဒ်န့ၣ်အသိးန့ၣ် အဝဲအမိၢ်စ့ၢ်ကီးန့ၣ်နီၤ လဲၤကိးဝဲဒၣ်ကသံၣ်သရၣ်လၢအမံၤမ့ၢ်ဒၣ် Doctor Kenneth နီၤ Doctor Kenneth တဝဲ ဒီးတကၠိၢ်ဖိတဝဲနီၤ Doctor Kenneth ဟဲဝဲဒၣ်နီၤ တုၤနီၤ တကၠိၢ်ဖိတအိၣ်ဘၣ် ကသံၣ်သးဒီနၣ်ရံၣ်မ့ၢ်နီၤ ခီဖျိလၢဆၢကတီၢ်ဖဲန့ၣ်န့ၣ် တမ့ၢ်လၢကါခ့စ့ၢ်ကီး တမ့ၢ်လၢ phone ခ့စ့ၢ်ကီး ပှၤဟဲလၢကသ့ၣ်လ့ၣ်သ့ၣ်မတၤသ့ၣ်အဃိန့ၣ် သံၣ်သးယံာ်ကဲ ဒီးကအိၣ်တနၣ်ရံၣ်မးန့ၣ် Doctor Kenneth တဝဲန့ၣ် ဟဲတုၤဝဲဒၣ် ဒီးတုၤမ့ၢ်အဝဲဟဲတုၤန့ၣ်နီၤ အဝဲထံၣ်ဒၣ်လၢပှၤဟဲတုၤဒီဒူၣ်လၢ Zonna ဒီး Erasmus အဟံၣ်လံ. ဖဲန့ၣ်န့ၣ်နီၤ Erasmus တဝဲန့ၣ်နီၤ အဝဲန့ၣ် ဖဲန့ၣ်န့ၣ် အလၢအဝဲဟဲတုၤန့ၣ်နီၤ လၢဟံၣ်ဖီလာ်န့ၣ်မ့ၢ်ထံၣ်ဝဲဒၣ် ဒ်သိးပှၤအိၣ်လၢဟံၣ်ဃၢၤသ့ၣ်မ့ၢ်ဂ့ၤဒီး Zonna အမိၢ်မ့ၢ်ဂ့ၤဒီး ပှၤတမုာ်တပျီၤလၢအဘူးတံၢ်သ့ၣ်တဖၣ်နီၤ နၢ်ဟူဒီးဟဲဃ့ၢ်ကၢန့ၣ်သ့ၣ်မ့ၢ်နီၤ အိၣ်ဝဲဒၣ်လၢဟံၣ်ဖီလာ်တကထၢဖဲန့ၣ် ဒီးအဝဲလဲၤထီၣ်ဝဲဒၣ်လၢဟံၣ်ဖီခိၣ်အီၤဒ်န့ၣ်နီၤ အဝဲထံၣ်ဝဲဒၣ်လၢ Erasmus တဝဲန့ၣ်နီၤ ဒုးမံလီၤဝဲဒၣ်အမါနီၤ မူမူနီၢ်နီၢ်ဒီးတကးဒံးဘၣ်န့ၣ်နီၤ ဒုးကၤန့ၢ်ဝဲဒၣ်အဆ့ကၤဖးထီလၢအကိာ်ဘိဖးထီဖဲန့ၣ် ဖီၣ်ဃာ်ဝဲဒၣ်အမါနီၤ ဖီၣ်ဃုာ်ဃာ်ဝဲဒၣ်အမါလၢအကိာ်ဘိခီၣ်ထံးဖဲန့ၣ် အဟီၣ်ညါနီၤ အဟီၣ်ညါမ့ၢ်ဝံၤန့ၣ် အဖူလဲဝဲဒၣ်အမါခိၣ်ဆူၣ်မ့ၢ်နီၤ ဖူလဲဝဲဒၣ်အမါခိၣ်ဆူၣ်မ့ၢ်ဝံၤန့ၣ် ဖူလဲဝဲလဲၤလိၣ်ဘၣ်ဒီး ဟီၣ်ညါဟီၣ်ညါနီၤ ဘျီန့ၣ် လီၤဂာ်လၢအသူၣ်ဘၣ်ဒိသးဘၣ်ဒိနီၤ အသးသဲၣ်ဖးညီယဲနီၤ ဟီၣ်လဲၤလိၣ်ကၢန့ၣ်မ့ၢ်နီၤ သူၣ်အုးသးအုးညါ ဒီးပှၤကွၢ်ဝဲဒၣ် Erasmus န့ၣ်နီၤ ပှၤကွၢ်ဒီးပှၤတနီၤန့ၣ်သးကညီၤဝဲဒၣ်နီၤ လၢအဝဲအမါသံဝဲဒၣ်တတူၢ်ကလာ်ကအံၤ ဒီးတကးဒံးဘၣ်န့ၣ် အမါန့ၣ်ဒၢနီၤ ဒီးဖဲန့ၣ်န့ၣ် ကသံၣ်သရၣ်တဲဒၣ် သးကဆဲးကွၢ်ဝဲဒၣ်အမါမ့ၢ်နီၤ ဒီးအဝဲန့ၣ်တအဲၣ်ဘၣ်နီၤ အဝဲကၠီၣ်ဃာ်ဝဲဒၣ်လၢအမါလီၤ တအဲၣ်ဒိးဝဲဒၣ်လၢပှၤဆဲးကွၢ်အမါဘၣ်မ့ၢ်နီၤ အဝဲအဲၣ်ဒိးဖီၣ်ဃုာ်ဃာ်အမါလီၤ အဝဲသးအုးအဝဲဟီၣ်ညါနီၤ ဘၣ်ဆၣ်ဒီးကသံၣ်သရၣ်တဲဒၣ်မ့ၢ် သးကဘၣ်ဆဲးကွၢ်နမါနီၤ ဒီးအဝဲဖီၣ်ဃုာ်ဃာ်လဲၤလိၣ်အမါလီၤအဃိန့ၣ် ကသံၣ်သရၣ်ဆဲးကွၢ်ဒၣ်ဒ်သိးအမါလၢအမိၢ်ပှၢ်ဖီလာ်တကုာ်မ့ၢ်နီၤ အဟၢဖၢသ့ၣ်ယီၢ်ဒ့သ့ၣ်မနုၤ ကသံၣ်သရၣ်ထံၣ်ဝဲဒၣ်တၢ်လီၤဆီနီတမံၤဘၣ်နီၤ ဒီး ကသံၣ်သရၣ်တဲဒၣ် ကမ့ၢ်ဝဲဒၣ်လၢအသံဝဲဒၣ်လၢခီဖျိအဒၢဒီးတၢ်လဲၤကမူၣ်ကမၣ်ဒ်န့ၣ်လီၤမ့ၢ်နီၤ ကသံၣ်သရၣ်တဲဒၣ်ဒ်န့ၣ် ဒီးဝံၤန့ၣ်နီၤ လၢခံတနံၤန့ၣ် အဝဲတၢ်ကခူၣ်လီၤဝဲဒၣ် Zonna န့ၣ်လီၤနီၤ ဖဲန့ၣ်န့ၣ် ပှၤလၢသဝီပူၤသ့ၣ်ဟဲဒီဒူၣ်နီၤ ဒီး Erasmus န့ၣ် ဟီၣ်လဲၤလိၣ်လီၤ ဟီၣ်မၤဃီၣ်လီၤနီၤ ကိးနံၤကိးနၤန့ၣ် ဟီၣ်ညါလီၤလၢတၢ်သးအုးန့ၣ်ယါနီၤ လၢဘၢကွံာ်ဝဲဒၣ်အီၤ ဖဲန့ၣ်န့ၣ် အဝဲဒုးကၤစ့ၢ်ကီးဝဲဒၣ်အမါဆ့ကၤလၢအကိာ်ဘိဒ်သိးအိၣ်ဒီးစၤန့ၣ်ဧါနီၤ လၢပျၢၤန့ၣ် ပှၤဆ့ကၤကိာ်ဘိထီအိၣ်ဒီးစၤကန့ၣ် ဆ့ကၤဝါ ဒုးကၤထီၣ်ဝဲဒၣ်အမါမူနီၤန့ၣ် ဆ့ၣ်နီၤဝဲဒၣ်လၢအမါလိခီၣ်ထံးမ့ၢ်နီၤ ဟီၣ်ဝဲဒၣ် ဘျီန့ၣ် ခွံန့ၢ်ဝဲဒၣ်အမါခိၣ်ဆူၣ်နီၤ ခွံန့ၢ်ဝဲဒၣ် Zonna န့ၣ် အခိၣ်ဆူၣ်သူအခိၣ်ဆူၣ်ဖးထီမ့ၢ်နီၤ ဘျီခွံန့ၢ်ဝဲဒၣ် ခွံန့ၢ်ဝဲဒၣ် ဘျ့ဘျ့ဖိဒီး မုၢ်နီၢ်ကကန့ၣ်တဝဲနီၤ ဒီးတုၤမ့ၢ်လၢအဝဲန့ၣ် ပှၤကခူၣ်လီၤဝဲဒၣ် Zonna န့ၣ် ပှၤကကၠီၣ်ထီၣ်အကၠိၣ်ဝဲဒ်န့ၣ် ပှၤကထၢနုာ်ဝဲဒၣ်လၢလိဒီး ပှၤကစၢၢ်လီၤဝဲဒၣ်လၢဟီၣ်ခိၣ်ပူၤလီၤမ့ၢ်နီၤ တၢ်ပူၤလီၤမ့ၢ်နီၤ ဖဲန့ၣ်န့ၣ် Erasmus န့ၣ် တဲဝဲဒၣ်ကဲအံၤခိးမ့ၢ်နီၤ သးကဘိၣ်ထီၣ်န့ၢ်သးမါကိၣ်လၢအဝဲန့ၣ် ခိၣ်ဖၢၣ်မ့ၢ်နီၤ scarf မ့ၢ်နီၤ ခိၣ်ဖၢၣ်ဘုဘုဖိတခါန့ၣ်မ့ၢ်နီၤ scarf ဒၣ်ဝဲတဲဒၣ်သးမါတဝဲန့ၣ်နီၤ အစဲးကတၢၢ်မ့ၢ်နီၤ အကဲဒၣ် favorite scarf မ့ၢ်နီၤ ဖဲန့ၣ်န့ၣ်နီၤ အဝဲမၤဝဲဒၣ်မါခိၣ်ဆူၣ်မူနီၤ မ့ၢ်ဝံၤန့ၣ် ပာ်ထီၣ်န့ၢ်ဝဲဒၣ်အကိာ်ဘိလၢခိၣ်ဖၢၣ်တဘ့ၣ်န့ၣ်နီၤ မ့ၢ်ဝံၤန့ၣ်နီၤ ပှၤပာ်လီၤဝဲဒၣ်အမါန့ၣ်လီၤ ဒီးအဝဲဟီၣ်မးဟီၣ်လီၤ ဒီးတၢ်စံးဝဲဒၣ်နီၤ ဖဲလၢ Zonna အသံဒီးအဝၤ Erasmus တဝဲန့ၣ် ဟီၣ်သံယဲၢ်ဂီၤ ဟီၣ်လဲၤလိၣ်အဆၢကတီၢ်န့ၣ်ဧါနီၤ တၢ်သူၣ်အုးသးအုးပှဲၤလိာ်ကွံာ်ဆၢကတီၢ်န့ၣ် ပှၤဟဲဒီးပှၤကွၢ်ဒီးပှၤသးကညီၤဃုာ် ဒီး Zona အမိၢ်ဟဲစ့ၢ်ကီး, ဘၣ်ဆၣ်ဒီး Zona အမိၢ်န့ၣ်ဧါ, အကွၢ်ထံဝဲဒၣ် Erasmus နီၤ, ကွၢ်ဘျီန့ၣ်န့ၣ် လီၤဂာ်လၢအသးပူၤန့ၣ် အသးဒိၣ်ထီၣ်တၢ်နီၤ, လၢအကွၢ်ဝဲဒၣ် Erasmus တန့ၢ်ဘၣ်နီၤ, တၢ်သးဟ့ညါမးနီၤ, မ့ၢ်ကဲဘၣ်ဖုမ့ၣ်အူန့ၣ် လီၤဂာ်လၢကဟဲကပျီၢ်ထီၣ်လၢအမဲာ်ချံပူၤကန့ၣ်နီၤ, အဝဲကွၢ်ထံဝဲဒၣ် Erasmus လီၤနီၤ, ကွၢ်မးကွၢ်နီၤ, တတဲဒၣ်တၢ်ဘၣ်နီၤ, ဒီးတုၤမ့ၢ်လၢအဝဲန့ၣ် ပှၤပာ်လီၤဖိမုၣ် ပှၤဟဲဟံးစုကွၢ်မဲာ်နာ်က့သ့ၣ် အဝဲဂဲၤထၢၣ်ဟဲက့ၤလီၤနီၤ, တတဲဒၣ်ပှၤညီနီတဂၤဘၣ်နီၤ, ဒီးထံၣ်ဝဲဒၣ်လၢအဖိမုၣ်အဝၤဃီလဲလိာ်နာ်က့န့ၣ် လီၤဂာ်လၢအတသးကညီၤနီတစဲးဘၣ်နာ်က့, လီၤဂာ်လၢအကွၢ်ဝဲဒၣ်တမုာ်ဘၣ်, ဂၤလၢအသးပှံၢ်ထီၣ်ဒၣ်, လီၤဂာ်လၢနီၤ တၢ်ဘၣ်တမုာ်ဘၣ်နီၤ, ဘျီန့ၣ်နီၤ အဝဲတဲဝဲဒၣ်အဝၤနီၤ, တဲဒၣ် ယသ့ၣ်ညါနီၤ, ယသ့ၣ်ညါတၢ်ကဘၣ်ဘၣ်တမံၤမံၤနီၤ, ဘၣ်ဆၣ်ဒီးပှၤဆိကမိၣ်ဝဲဒၣ်လၢ အီ Zona အမိၢ်န့ၣ် အကွၢ်ဝဲဒၣ်အမါဖိတမုာ်ဘၣ်ဒီး အဝဲန့ၣ် ပကတဲဒ်လဲၣ် အသူၣ်အ့န့သးအ့န့ဒၣ်ကန့ၣ်မ့ၢ်နီၤ, အဝဲ အဖိမုၣ် Zona ကဖျီသးဒီး Erasmus ဒီးအတအဲၣ်က့ဘၣ်, ဒီးဖိမုၣ်ဟံးန့ၢ်ဆူၣ်ဝဲဒၣ် Erasmus ဒီးထီဒါဒီးအဝဲတၢ်ဘၣ်သး ဒီးတယံာ်ဘၣ်ဒီးနီၤ ဖိမုၣ်သံကအံၤဒီး အဝဲကတူၢ်ဘၣ်ဝဲဒၣ်တၢ်နီၤ, အသးတၢ်တူၢ်ဘၣ်ဒိတဘၣ်လီၢ်ဘၣ်စးဘၣ် ပဆိကမိၣ်ဝဲဒၣ်ဒ်န့ၣ်လီၤ. ဒီးတုၤမ့ၢ်လၢအဝဲန့ၣ် Zona သံနီၤ ပှၤခူၣ်လီၤအဝံၤနီၤ မ့ၢ်ဝဲဒၣ်ဖဲ January 23 သီ 1987 ဖဲန့ၣ်နီၤ, ဒီးတၢ်ခူၣ်လီၤဝဲဒၣ် Zona ဝံၤနီၤ, ဖဲန့ၣ်အမိၢ်န့ၣ်နီၤ တၢ်စံးဝဲဒၣ်လၢ အမိၢ်တဝဲန့ၣ်ယါနီၤ က့ၤလၢဟံၣ်ဘီန့ၣ်န့ၣ်နီၤ ဒွဲၣ်ထီၣ်ဝဲဒၣ်ပနဲဒီဒူၣ်နီၤ, ဒွဲၣ်ထီၣ်ဝဲဒၣ်ပနဲဒီဒူၣ် မ့ၢ်ဝံၤအီၤဒ်န့ၣ်နီၤ အဝဲန့ၣ် ထုကဖၣ်သးကမဲာ်နီၤ, တမ့ၢ်အထုကဖၣ်လၢဃ့ဘါထုကဖၣ်လၢကစၢ်ယွၤဘၣ်နီၤ, ကိးထီၣ်ဝဲဒၣ်အဖိမုၣ်လဲလိာ်နီၤ, တဲဒၣ်နီၤ နဘၣ်မတၤဒ်လဲၣ်နီၤ, နကဘၣ်ဟဲက့ၤ နကဘၣ်ဟဲက့ၤ နဘၣ်တဲပျးယၤနီၤ, တၢ်ကဲထီၣ်သးဒီးနၤတမံၤမံၤ နဘၣ်တဲပျးယၤနီၤ, ကိးမုၢ်နၤဒဲးန့ၣ်ယါ အဝဲဒွဲၣ်ထီၣ်ဝဲဒၣ် အဝဲန့ၣ် ပနဲသ့ၣ်န့ၣ်လၢအဟံၣ်ပူၤဒီးကိးလဲလိာ်ကန့ၣ်လီၤ. တုၤဒၣ်လဲာ်လၢအဝၤတဝဲန့ၣ်နီၤ မၤဃုာ်အီၤတကဲဘၣ်, အဝၤန့ၣ်လဲၤမံလၢဟံၣ်လီၢ်ခံလၢအဝဲန့ၣ် ပှၤပာ်ဝဲဒၣ် ဆၣ်ဖိကီၢ်ဖိအလီၢ်လၢတၢ်ကိးဝဲဒၣ်လၢ barns မ့ၢ်နီၤ, ဒ်သိးဒဲဖိစၢၤန့ၣ် အဝဲလဲၤမံဝဲန့ၣ်, နာ်က့အဝဲတဂၤလီၤနီၤ, ကိးမုၢ်ဟါဒဲးန့ၣ်နီၤ ဒွဲၣ်ဒီးမ့ၣ်အူဝါဝါဘျီန့ၣ်နီၤ ဃ့ဝဲဒၣ်လီၤနီၤ, တဲဝဲဒၣ်လီၤနီၤ, ဖိမုၣ်တၢ်ဘၣ်နၤတမံၤန့ၣ်လီၤတံၢ်လီၤနီၤ, ဟဲက့ၤဟဲက့ၤတဲပျးယၤနီၤ, အဃိန့ၣ် ကအိၣ်ဝဲဒၣ်လၢ အဝဲန့ၣ် ဒီလါကန့ၣ်လံနီၤ, ဘၣ်ဆၣ်ဒီးဘၣ်သ့ၣ်ညါဒၣ်တမံၤဖဲလၢ Zona သံအဆၢကတီၢ်န့ၣ် ကဲဝဲဒၣ်တၢ်ဂၢၤခါဆၢကတီၢ်နီၤ, တၢ်ဂၢၤခါဆၢကတီၢ်ဒီးပှၤခူၣ်လီၤနီၤ, တၢ်လၢ တၢ်ချံၣ်ဒိၣ်တလၢကန့ၣ်န့ၣ်နီၤ, ပှၤသံကၠိၣ်တဝဲန့ၣ် တအုၣ်ထီၣ်ပှၢ်ထီၣ်ညီညီဒ်သိးလၢ တၢ်ကိၢ်ခါဘၣ်နီၤ, အဝဲန့ၣ်, ဒီး Zona အမိၢ်တဝဲန့ၣ်နီၤ အဝဲဃ့ဃ့တၢ်ဃ့တၢ်လဲလိာ်လီၤနီၤ, ဘျီန့ၣ်တနံၤန့ၣ်နီၤ လီၤဂာ်လၢအဝဲဒိးန့ၢ်ဘၣ်တၢ်စၢၤအီၤနီၤ, ဘျီန့ၣ်အဝဲစံၣ်လီၤနီၤ, အဝဲစံၣ်လီၤန့ၣ် အဝဲစံၣ်လီၤလၢကျဲမုၢ်ခိၣ်မ့ၢ်နီၤ, ဘျီန့ၣ်အဝဲ လဲၤတၢ်လီၤ လဲၤတၢ်န့ၣ်လီၤဂာ်လၢအတၢ်ပညိၣ်တမံၤ လဲၤလၢတၢ်ပညိၣ်တမံၤလီၤ, ဘၣ်ဆၣ်ဒီးလၢအမဲာ်သးပူၤန့ၣ်ယါ လၢအသးပှံၢ်တၢ်နီၤ, အဝဲန့ၣ်တၢ်သူၣ်ဒိးသးဖျိးတဖၣ်န့ၣ် ဖျါဝဲဒၣ်လၢအမဲာ်လိၤလီၤ, ဒီးအဝဲလဲၤဒၣ်လဲာ်ဖဲလဲၣ်နီၤ, အဝဲလဲၤဝဲဒၣ်လၢအဝဲန့ၣ် ပီၢ်ရီလိာ်ကွီၢ်လၢအမံၤမ့ၢ်ဒၣ် အဝဲန့ၣ် Prosecutor Jones အအိၣ်တဝဲ, ဒီးအဝဲလဲၤဘၣ်န့ၣ် လဲၤတုၤအီၤန့ၣ် အီရတၢ်လဲၤကွၢ်နုာ်ဝဲဒၣ်လၢအဝဲန့ၣ် Prosecutor တဂၤရူပူၤဒီး Prosecutor တဂၤန့ၣ်နီၤ အဝဲသ့ၣ်ညါဝဲဒၣ် Zona အမိၢ်နီၤ လၢအမံၤမ့ၢ်ဒၣ် Mary Jane နီၤ, Zona အမိၢ် Mary Jane န့ၣ်နီၤ Prosecutor သ့ၣ်ညါဝဲဒၣ်အမူနီၢ်လီၤ. အဃိသတးန့ၣ်နီၤ ဆိကမိၣ်ဝဲဒၣ် အီ ပှၤတဂၤအံၤဒ် တဘၣ်လီၢ်ဘၣ်စးဘၣ် ဖးယံာ်လံစးလၢအဖိမုၣ်သံန့ၣ်နီၤ, အဃိသတးန့ၣ် အကဟဲတဲအါနီၤ ဂ့ၤလီၤ ဘၣ်မနုၤဃိလဲၣ် အတတဲအါဒီးပှၤညီတၢ်နီတဂၤဘၣ်. လၢတၢ်န့ၣ်အဃိန့ၣ်နီၤ အဝဲဟဲဒၣ်ဒ်န့ၣ်နီၤ Prosecutor Jones တဝဲန့ၣ်နီၤ တဲဝဲဒၣ် Mary Jane နီၤ နတၢ်ဂ့ၢ်တၢ်ကျိၤဒ်လဲၣ်နီၤ နကတဲအါဒီးယၤမနုၤလဲၣ်ဒီး အဝဲတဲပျးဝဲဒၣ် Prosecutor အတၢ်နီၤ ဘၣ်ဃးဝဲဒၣ်လၢ အဝဲန့ၣ် အထံၣ်ဝဲဒၣ်တၢ်မ့ၢ်နီၤ အထံၣ်ဝဲဒၣ်တၢ်ဒီး အဝဲန့ၣ်တဲပျးဒၣ်ခဲလၢာ်ခဲဆ့ဒီး ခီၣ်ထံးန့ၣ် Prosecutor စ့ၢ်ကီးန့ၣ် ကနၣ်ဝဲန့ၣ် ဆိကမိၣ်ဝဲဒၣ် တၢ်ခါအံၤန့ၣ် လီၤဂာ်လၢအဝဲန့ၣ် ပှၤခိၣ်နူာ်တဘၣ်လီၢ်ဘၣ်စးဟးတဲဒၣ်လီၤနီၤ. ဘျီန့ၣ် တနာ်ဝဲဒၣ် Mary Jane ဘၣ် ဘၣ်ဆၣ်ဒီးစဲးကနၣ်ကနၣ်ကနၣ်ဝဲဒၣ်ဒီး က့ၤဆိကမိၣ်ထီၣ်က့ၤဒၣ် ဘၣ်မနုၤဃိ ဒူသဝီဆံလီၤမး ဖဲန့ၣ်ဆၢကတီၢ် က့ၤဆိကမိၣ်ဝဲဒၣ် ဖဲလၢ Zona သံအဆၢကတီၢ်န့ၣ် Erasmus မၤသးတဝဲန့ၣ် လီၤဆီမ့ၢ်နီၤ, တၢ်လီၤဆီသ့ၣ်တဖၣ်န့ၣ်နီၤ အဝဲက့ၤနီၣ်ထီၣ်ဘၣ်က့ၤဝဲဒၣ်, က့ၤနီၣ်ထီၣ်ဘၣ်က့ၤဝဲဒၣ်နီၤ, ဖဲန့ၣ်န့ၣ်နီၤ တုၤမ့ၢ်လၢ အဝဲန့ၣ် Mary Jane တဲပျးဝဲဒၣ်တၢ်ဝံၤအီၤန့ၣ်န့ၣ်နီၤ ပီၢ်ရီတဂၤန့ၣ် လဲၤစံၣ်ဝဲဒၣ်လၢ doctor အဝဲန့ၣ် Catnap အအိၣ်နီၤ, လဲၤစံၣ်ဒၣ်လၢ doctor တဂၤဃီလၢအဆဲးကွၢ်ဝဲဒၣ် Zona အဝဲန့ၣ်အသံကၠိၣ်အခါမ့ၢ်နီၤ, ဒီးလဲၤစံၣ်အီၤဒီးတဲဒၣ်ကအံၤနီၤ, တဲဒၣ်နီၤ, ပကဘၣ်လဲၤခူၣ်ထီၣ်ဝဲဒၣ် zona သံကၠိၣ်လီၤနီၤ. ဘျီကသံၣ်သရၣ်တဲ ဘၣ်မနုၤလဲၣ် ခူၣ်လီၤဖးယံာ်လံနီၤ ကလဲၤခူၣ်ထီၣ်မၤမနုၤလဲၣ်ဒီး ဒီးအဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢ Mary Jane လၢအကဲဝဲ zona အမိၢ်ဟဲတဲဝဲဒၣ်သ့ၣ်တဖၣ် ဒီး ကသံၣ်သရၣ်န့ၣ် အဝဲကနၣ်ထံကနၣ်ထံဝဲဒၣ်ဒီး အက့ၤနီၣ်ဘၣ်က့ၤဒၣ် ဖဲလၢ zona သံအဆၢကတီၢ်န့ၣ်နီၤ Erasmus တဝဲန့ၣ် မၤသးန့ၣ်လီၤဆီဒိၣ်မးနီၤ. အဟီၣ်ညါဟီၣ်ဘၣ်န့ၣ် ဖိၣ်ဃုဃာ်မါနီၤ ခွံလီၤန့ၢ်ဝဲဒၣ်အမါခိၣ်ဆူၣ်လၢအမါကိၣ်ဘိခီၣ်ထံးဖဲအံၤနီၤ ဒုးကၤန့ၢ်ဝဲဒၣ်အမါဆ့ကၤလၢအကိၣ်ဘိထီနီၤ တကးဒံးဘၣ်န့ၣ်နီၤ ကၢဃာ်န့ၢ်ဝဲဒၣ်အမါကိၣ်ဘိလၢအဝဲန့ၣ် ခိၣ်ဖၢၣ်လၢအမါစဲးဝဲဒၣ်ဒိၣ်ကတၢၢ်မ့ၢ်နီၤ မၤသးလီၤဆီနီၤ. လၢတၢ်န့ၣ်အဃိန့ၣ် lawyer ဒီးပီၢ်ရီခံဂၤန့ၣ်နီၤ အဝဲသ့ၣ်လဲၤကိးထီၣ်ဝဲဒၣ်ပှၤဒူသဝီပိာ်ခွါဖိခံဂၤသၢဂၤလၢကလဲၤမၤစၢၤလၢကလဲၤခူၣ်ထီၣ်က့ၤဝဲဒၣ် zona အသံကၠိၣ် ဒီးအဝဲသ့ၣ်လဲၤဝဲဒၣ်လၢတၢ်သွၣ်ခိၣ်အံၤန့ၣ်နီၤ ခူၣ်ထီၣ်ခူၣ်ထီၣ်ခူၣ်ထီၣ်ဝဲဒၣ်နီၤ ဖဲမ့ၢ်ဝံၤန့ၣ်နီၤ ကၠီၣ်ထီၣ်ဝဲဒၣ် zona အလိတဝဲ ဒီးလါ January Virginia ဖဲန့ၣ်န့ၣ် တၢ်ချံၣ်ဒိၣ်မး ဘှ့ၣ်လီၤနီၤ ဟီၣ်ခိၣ်တဝဲန့ၣ်နီၤ ချံၣ်စၢၣ်လီၤ ဒီးတၢ်မ့ၢ်ချံၣ်န့ၣ်ဧါ တၢ်လၢပှၤသံစၢၣ်န့ၣ် ကၠိၣ်န့ၣ် တအုၣ်သံကြီ တအုၣ်သံညီညီဒ်သိး တၢ်ကိၢ်ခးဆၢကတီၢ်ဘၣ်မး အဃိန့ၣ် အိၣ်ဒီးလါလံဒၣ်လဲာ်န့ၣ် zona ကၠိၣ်တဝဲန့ၣ်နီၤ ပှၤအိးထီၣ်န့ၣ်နီၤ ဖျါဝဲဒၣ်ဒ်သိးအဖံးအညၣ်သ့ၣ်န့ၣ် ဖျါဒံးဒၣ်လီၤမ့ၢ်နီၤ အိၣ်ဒံးဒၣ်လၢအဝဲန့ၣ်အလိၤဒံးလီၤ. အဃိန့ၣ် ပီၢ်ရီဒီးကသံၣ်သရၣ်ခံဂၤန့ၣ်နီၤ ဆဲးကွၢ်ဝဲဒၣ် zona နီၤ အစဲးကါ 30 လီၤန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်တဘျီဃီန့ၣ် အဝဲသ့ၣ်သ့ၣ်ညါဝဲဒၣ်လီၤနီၤ သ့ၣ်ညါဝဲဒၣ်လၢ zona ဝဲအံၤန့ၣ်နီၤ တမ့ၢ်ဝဲဒၣ်အသံယိယိဘၣ်နီၤ ပှၤမၤသံဝဲဒၣ်အီၤ ဒီးအဝဲသ့ၣ်လဲၤဖီၣ်ဝဲဒၣ် zona အဝၤ Erasmus တဘျီဃီလီၤ. ဒီး zona အမိၢ် Mary Jane တဝဲန့ၣ် ဟဲတဲပၠးဝဲဒၣ်ပီၢ်ရီဒ်လဲၣ်နီၤ အဝဲတဲပၠးဝဲဒၣ်နီၤ စးလၢအဖိမုၣ်သံန့ၣ်နီၤ အသ့ၣ်ညါဝဲဒၣ်လၢတၢ်မၤသးလီၤဆီဒီး Erasmus ဒီးတမ့ၢ်လၢအဖိမုၣ်သံယိယိဘၣ်အဃိန့ၣ် အဝဲဒွဲၣ်ထီၣ်ပနဲန့ၣ်နီၤ ကိးထီၣ်ဝဲဒၣ်အဖိမုၣ်ကလၤလီၤ ကိးထီၣ်ကိးထီၣ်တဲ ဟဲက့ၤ ဟဲက့ၤတဲပၠးယၤနီၤ တၢ်မၤသးဒီးနၤဒ်လဲၣ်နီၤ What happened to you နီၤ ဟဲက့ၤတဲပၠးနီၤ နာ်က့န့ၣ်နီၤ ဒီနွံသ့ၣ်နီၤ ကိးဟါဒဲသ့ၣ်န့ၣ် ကိးလၢတထံၣ်သးနီတမံၤ ဘၣ်ဆၣ်ဒီးနီၤ ဘူၣ်ထီၣ်ဝဲဒၣ်လၢဒီလါဖဲန့ၣ်န့ၣ်နီၤ တဟါန့ၣ် အဝဲကိးထီၣ်ဝဲဒၣ်အဖိမုၣ်ကလၤ ထံၣ်ဝဲဒၣ်တၢ်ကပီၤလီၤ တၢ်ကပီၤဘၣ်ဆၣ်တၢ်ကပီၤထီၣ်ကါန့ၣ် ဟဲဝါနီၤ ဆိကမိၣ်လီၤမးနီၤ ဘျီန့ၣ် ဖဲအံၤန့ၣ် အဝဲအသးဆူၣ်ဒီးလီၤ အဝဲတဟ့ၣ်ဆိဘၣ်နီၤ Mary Jane ဝဲန့ၣ် ဒွဲၣ်ထီၣ်ပနဲဒီဒူၣ် အကိးဝဲဒၣ်လီၤ ကိးဝဲဒၣ်လီၤ တုၤလၢဖးဖီမုၢ်မးနီၤ နၤန့ၣ် တၢ်ကပီၤထီၣ်ဝဲဒၣ် တၢ်ကပီၤထီၣ်ဝဲဒၣ်ဘျီန့ၣ်န့ၣ်နီၤ အဖိမုၣ် Zona နီၤ အကလၤတဝဲန့ၣ်နီၤ ဟဲထီၣ်ဝဲဒၣ်လၢတၢ်ကပီၤခါန့ၣ်အကျါနီၤ ဘျီန့ၣ်န့ၣ်နီၤ Zona တဝဲန့ၣ် ကၤဝဲဒၣ်ဆ့ကၤသူနီၤ ဒီတစိၤတဝဲ ဘျီန့ၣ် အမဲာ်သၣ်တဝဲန့ၣ် လီၤဝါနီၤ အမဲာ်ချံတဝဲန့ၣ်နီၤ အဝဲန့ၣ် လီၤလၢအသွံၣ်အထံတအိၣ်ဘၣ်ကန့ၣ်နီၤ ဘျီန့ၣ် အခိၣ်ဆူၣ်တဝဲန့ၣ် ဟဲလီၤညါဘျၢဖးထီကန့ၣ် ဘျီအမဲာ်သၣ်န့ၣ်သးအုညါနီၤ ဘျီအကိာ်ဘိန့ၣ်က့ၢ်လီၤက့ မ့ၢ်ဟဲထီၣ်ဝဲဒၣ် မ့ၢ်န့ၣ်နီၤ အဝဲ Mary Jane န့ၣ် အဝဲပျံၤဒၣ်နီၤ တဲအဝဲဘၣ်သးထံၣ်တၢ်ကလၤခဲမးန့ၣ် တၢ်ကလၤဟဲလၢအမဲာ်ညါန့ၣ် အဝဲကပၢၤထီၣ်ဝဲန့ၣ် ကနိးညါဒီဂၤဘၣ်ဆၣ်ဒီး အဝဲဆိကမိၣ်ဒၣ် ကဘၣ်ပာ်ဆူၣ်သးလီၤနီၤ ကဘၣ်ပာ်ဆူၣ်သးလီၤ ဒီးဖဲန့ၣ်န့ၣ်နီၤ အဝဲသံကွၢ်ဝဲဒၣ်နီၤ နဘၣ်မနုၤလဲၣ်မးနီၤ What happened to you နီၤ တၢ်မနုၤကဲထီၣ်ဒီးနၤလဲၣ်နီၤ ဖဲန့ၣ်န့ၣ်နီၤ Zona တဝဲန့ၣ်နီၤ မၤကွံာ်ဝဲဒၣ်အခိၣ်ဆူၣ်မးနီၤ ဘျီန့ၣ်န့ၣ် အကိာ်ဘိဖဲန့ၣ်လံာ်ဒီကျီၢ်နီၤ ဘျီဒ်န့ၣ်နီၤ အဝဲတဲဝဲဒၣ်မးနီၤ Erasmus တဝဲန့ၣ်နီၤ မၤဒၢၣ်ယၤလၢဟံၣ်ပူၤမၤမၤလီၤနီၤ တဲပျး ဒီးတၢ်တဟါန့ၣ် အဝဲ ဖီအီၣ်ဝဲဒၣ်တၢ် ဖီအီၣ်န့ၢ်ဝဲဒၣ်အဝၤတၢ် ဒီးစ့ဒၣ် အဝၤဟဲက့ၤအီၣ်ဒီးတၢ်ဖံးတၢ်ညၣ်တဖၣ်အီၤန့ၣ် အဝၤန့ၣ်သးထီၣ်ဝဲဒၣ်အီၤ ဒီးန့ၣ်နီၤ အဝၤန့ၣ်နီၤ ဟဲကီးဒီးအဝဲန့ၣ် ကၠီထီၣ်ဝဲဒၣ်အကိာ်ဘိကဲအံၤနီၤ ကၠီထီၣ်ဝဲဒၣ်အကိာ်ဘိနီၤ အဝဲလီၤစဲၤညါနီၤ ခီဒ့မးတဘၣ်လဲၤဝဲဒၣ်လၢသ့ၣ်ဘၣ်ဘၣ် ဖဲန့ၣ်န့ၣ်နီၤ အဝဲတဲအါထီၣ်ဘၣ်နီၤ ဘျီအဝၤန့ၣ်အသးပှ့ၤထီၣ်မးနီၤ ဘျီဒ်န့ၣ်နီၤ Zona တဝဲဖဲလၢအတဲအဆၢကတီၢ်နီၤ အမဲာ်ထံတဝဲန့ၣ်လီၤမး ဘျီဒ်န့ၣ်နီၤ တဲဒၣ်လၢအဝၤတဝဲန့ၣ်နီၤ ဝံၣ်ဝဲဒၣ်အကိာ်ဘိ ဘိးကၢ်ဝဲဒၣ်အကိာ်ဘိ ဖဲန့ၣ်န့ၣ်နီၤ Zona ကလၤတဝဲန့ၣ်နီၤ အခိၣ်သးဃံန့ၣ် ဃၣ်ညါတၢ်လၢအဝဲန့ၣ် 180 degree နီၤ အခိၣ်သးဃံဝဲခါအံၤန့ၣ် က့ၤကွၢ်က့ၤဒၣ်လၢဖဲအံၤနီၤ အကိာ်ဘိန့ၣ်န့ၣ် အကၢ်ကန့ၣ်မးနီၤ ဘျီဒ်န့ၣ်နီၤ အိၣ်ညါလၢဃၣ်ညါလၢ ဖဲန့ၣ် Mary Jane န့ၣ် ဖုးဘၣ်သးနာ်က့ အဖိမုၣ်တဲပျးရၤကနၣ်နီၤ ဘျီန့ၣ် Zona ကလၤတဝဲန့ၣ်နီၤ ဟဲကီၣ်လၢအလီၢ်ခံပၤနီၤ အခိၣ်သးဃံအိၣ်လၢအလီၢ်ခံပၤနီၤ လၢအကပၤကဲကဲဟဲကီၣ်ဝဲဒၣ် တဲဒၣ်အဝဲအံၤန့ၣ် တၢ်ကဲထီၣ်ဒီးယၤနီၤ Erasmus တဝဲန့ၣ် မၤဒၢၣ်ယၤလၢဟံၣ်ပူၤမၤမၤဒီး အဝဲန့ၣ်မၤသံဝဲဒၣ်ယၤ ဘံသံဝဲဒၣ် ဒီးအတဲပၠးဝဲဒၣ်မိၢ်နီၤ, နကဘၣ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်သ့ၣ်တဖၣ်ခဲလၢာ်ခဲဆ့နီၤ. ဖဲန့ၣ်န့ၣ်နီၤ အဝဲန့ၣ်အဝဲသီၣ်ဝဲဒၣ် အဝဲလီၤမၢ်လၢတၢ်ကပီၤကျါ, လီၤမၢ်န့ၣ် တၢ်ခံသူနီၤ မ့ၢ်လီၤပံာ်ပူၤခဲလၢာ်နီၤ. ဘျီန့ၣ်နီၤ Mary Jane ဝဲန့ၣ်နီၤ တၢ်တနၤဝဲန့ၣ်နီၤ မံဝဲန့ၣ် မုၢ်တဝါလၢၤဘၣ်နီၤ, ဘၣ်သးလဲၤဝဲဒၣ်လၢအဝဲန့ၣ် ပီၢ်ရီအိၣ်လဲၤလိၣ်နီၤနီၤ မုၢ်တဝါထီၣ်ထီၣ်လၢၤဘၣ်နီၤ. တုၤမ့ၢ်လၢမုၢ်ဝါထီၣ်တဘျီဃီန့ၣ် အဝဲစံၣ်လီၤနီၤ, အဝဲစံၣ်လီၤန့ၣ် အဝဲလဲၤညါခးညါခီၣ်ချ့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  လဲၤတုၤလၢပီၢ်ရီရူဝဲန့ၣ် အဝဲစးထီၣ်တဲပၠးဝဲနီၤ. ဒီးခီၣ်ထံးန့ၣ် ပီၢ်ရီဆိကမိၣ်လၢအပျုၢ်လီၤ အပျုၢ်လီၤမ့ၢ်ဧါ, ဘၣ်မနုၤဃိလဲၣ် မတၤဒွဲၣ်ထီၣ်မ့ၢ်ဝဲဟးကိးထီၣ်တၢ်ကလၤတဂၤလဲၣ်န့ၣ်မ့ၢ်ဧါနီၤ. ဘၣ်ဆၣ်ဒီးတုၤမ့ၢ်လၢအတဲပၠးဒၣ်တၢ်ဂ့ၢ်တၢ်ကျိၤခဲလၢာ်န့ၣ် ပီၢ်ရီတဂၤအံၤကနၣ်ဝဲန့ၣ်နီၤ ပာ်သူၣ်ပာ်သးဝဲဒၣ်ဖဲလၢ Mary Jane Zona သံအဆၢကတီၢ်န့ၣ်နီၤ Erasmus ဝဲန့ၣ် မၤသးလီၤဆီက့နီၤ. ဘျီန့ၣ် အဝဲလဲၤတဲပၠးဒၣ်ကသံၣ်သရၣ်န့ၣ် ကသံၣ်သရၣ်နီၣ်ဘၣ်က့ၤဝဲဒၣ်နီၤ ဖဲလၢ Zona သံအဆၢကတီၢ်န့ၣ်နီၤ အဝဲကလဲၤဆဲးကွၢ်ဝဲဒၣ်အဆၢကတီၢ်န့ၣ် Erasmus န့ၣ်နီၤ ဖီၣ်ဃာ်ဝဲဒၣ်အမါလၢအဖီခိၣ်တကုာ်န့ၣ် ကိာ်ဘိဖဲန့ၣ် တပျဲဝဲဒၣ်ပှၤဆဲးကွၢ်ဘၣ်နီၤ, ကသံၣ်သရၣ်ကဆဲးကွၢ်တအဲၣ်ဝဲဒၣ်ဘၣ်နီၤ. မ့ၢ်ဝံၤန့ၣ် ခွံန့ၢ်ဝဲဒၣ်အခိၣ်ဆူၣ်မ့ၢ်ဧါနီၤ, တမ့ၢ်လၢအအဲၣ်ဝဲဒၣ်အမါအဃိ အခွံန့ၢ်ဝဲဒၣ်အခိၣ်ဆူၣ်ဘၣ်နီၤ. ခွံလီၤဘၢကွံာ်ဝဲဒၣ်အခိၣ်ဆူၣ် ခီဖျိလၢအမါအကိာ်ဘိဒွဲန့ၣ် လံာ်ထီၣ်ဒီးအစၢၤအလီၢ်အိၣ်တ့ၢ်မ့ၢ်ဧါနီၤ. ခွံလီၤဘၢန့ၢ်ဝဲဒၣ်အီၤမ့ၢ်နီၤ, ခွံလီၤဘၢကွံာ်ဝဲဒၣ်. ဒီးဖဲလၢပှၤကပာ်လီၤဝဲဒၣ်အမါလၢလိပူၤန့ၣ်ဧါ အဝဲကၢန့ၢ်ဝဲဒၣ်အမါလၢတဲဝဲဒၣ်ခိၣ်ဖၢၣ်လၢအမါစဲးကတၢၢ်ဧါ. တၢ်န့ၣ်တမ့ၢ်အမါစဲးကတၢၢ်ဘၣ်နီၤ, ကဲဒၣ်လၢအမၤဘၢဝဲဒၣ်အမါကိာ်ဘိဒ်သိးပှၤသ့တထံၣ်တဂ့ၤနီၤ. ဒီးဖဲလၢကသံၣ်သရၣ်ဒီး ပီၢ်ရီဒွဲလဲၤခူၣ်ထီၣ်က့ၤဒၣ် Zona အကၠိၣ်ဒီး ကွၢ်ဝဲဒၣ်အကိာ်ဘိန့ၣ်နီၤ, ထံၣ်ဝဲဒၣ်တဘျီဃီနီၤ အကိာ်ဘိန့ၣ်လံာ်ဝဲဒၣ် ဒီးအကိာ်ဘိန့ၣ်ကၢ်ဝဲဒၣ်, အကိာ်ဘိအကလံၤနီၤ ကျိၤလၢအကိာ်ဘိဒၣ်လဲာ်န့ၣ် သဘှံးဝဲဒၣ်နီၤ. ဘျီဒ်န့ၣ် အဝဲပှၤစုအလီၢ်အိၣ်ဝဲဒၣ်ဖဲန့ၣ် လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ညါဝဲဒၣ်လၢ Mary Jane လၢအမ့ၢ်ဒၣ် Zona အမိၢ်တဲပၠးဝဲဒၣ်လၢ Zona အကလၤက့ၤတဲပၠးအသးန့ၣ် မ့ၢ်ဝဲဒၣ်နီၢ်ကီၢ်လီၤ. ဘၣ်မနုၤဃိလဲၣ် မ့တမ့ၢ်ဧါန့ၣ် Zona အမိၢ်ကသ့ၣ်ညါလၢကျဲဒ်လဲၣ်မ့ၢ်ဧါ, အဝဲတထံၣ်ဘၣ်အဖိမုၣ်အကိာ်ဘိသ့ၣ်မတၤသ့ၣ်နီတမံၤဘၣ်. သ့ၣ်ညါဝဲဒၣ်တၢ်ကဲထီၣ်တမံၤမံၤလီၤ. နာ်က့လၢ တသ့ၣ်ညါဝဲဒၣ်လၢအဖိမုၣ်န့ၣ်သံဒ်လဲၣ်ဒ်လဲၣ်ဘၣ်နီၤ. ဒီး မ့တမ့ၢ်ဝဲဒၣ်လၢ Zona အကလၤက့ၤတဲဒီး တမ့ၢ်လၢပှၤကသ့ၣ်ညါထွဲစ့ၢ်ကီးဘၣ်နီၤ. ဒီးဖဲန့ၣ်တဘျီဃီန့ၣ် Erasmus နီၤ Zona အဝၤတဝဲဘၣ်တၢ်ဖီၣ်ဒီးဘၣ်တၢ်ဒၢနုာ်အီၤလၢဃိာ်ပူၤ, ဒီးအဝဲဘၣ်ထီၣ်ဝဲဒၣ်ကွီၢ်ဘျီၣ်နီၤ. ထီၣ်ဝဲဒၣ်ကွီၢ်ဘျီၣ်န့ၣ် ခဲလၢာ်ခဲဆ့န့ၣ် 8 သီလီၤနီၤ, တသံသးယံာ်ဘၣ် 8 သီအတီၢ်ပူၤမ့ၢ်ဝံၤန့ၣ် jury နီၤ ဆၢတဲာ်ဝဲဒၣ်လၢ အဝဲန့ၣ် အမၤသံဝဲဒၣ်အမါတပှၢ်တၢၢ်လီၤမ့ၢ်နီၤ. ဒီးတၢ်အုၣ်ကီၤန့ၣ်မ့ၢ်ဒၣ်တၢ်ကလၤနီၤ, အမါအကလၤ Zona အကလၤတဝဲန့ၣ် ဟဲက့ၤအုၣ်ကီၤက့ၤဝဲဒၣ်နီၤ. ဒီးပှၤဆဲးကွၢ်ဒၣ်အမါကိာ်ဘိစ့ၢ်ကီးန့ၣ် မ့ၢ်ဝဲဒၣ်တပှၢ်တၢၢ်ဒ်အမါကလၤက့ၤတဲဝဲဒၣ်အဃိလီၤနီၤ. လၢတၢ်န့ၣ်အဃိန့ၣ် အဝဲတဝဲန့ၣ် ဘၣ်တၢ်စံၣ်ညီၣ်ဝဲဒၣ်လၢလီၤဘၣ်ဒၣ်ဃိၣ်တစိၤသး, ဒီးတၢ်စံးဝဲဒၣ်လၢအဝဲသံဝဲဒၣ်လၢဃိာ်ပူၤလီၤ. ဘၣ်ဆၣ်ဒီးနီၤ Erasmus အဂ့ၢ်န့ၣ်အိၣ်ဒံးဝဲဒၣ်နီၤ. Zona န့ၣ် တမ့ၢ်ဝဲဒၣ် Erasmus အဝဲန့ၣ် အမါတဂၤဧိၤဘၣ်နီၤ. လၢအပူၤကွံာ်န့ၣ် အမါအိၣ်ခံဂၤ, အမါတၢတဂၤန့ၣ်နီၤ သံဝဲဒၣ်လၢတၢ်ဆူးတၢ်ဆါ, မ့မ့ၢ်အမါခံဂၤတဂၤန့ၣ် သံဝဲဒၣ်လၢတၢ်ဂ့ၢ်တၢ်ကျိၤတရှဲးဘၣ်စံးတၢ်န့ၣ်နီၤ. တနံၤတဝဲန့ၣ် Erasmus တဝဲန့ၣ် အဝဲမၤဘၣ်ဝဲဒၣ်ဟံၣ်ခိၣ်ဒူဒီးအမါမၤစၢၤဆၢကတီၢ်န့ၣ် တဲဒၣ်လၢ အဝဲန့ၣ် အိၣ်ခဲမ့ၢ်နီၤ လီၤတဲာ်ဝဲဒၣ်လၢအမါခိၣ်သၣ်ဃံလိာ်ဒီး အမါသံဝဲဒၣ် အဃိန့ၣ် ပှၤဆိကမိၣ်ဝဲဒၣ်လၢကဘၣ်မ့ၢ်ဝဲဒၣ်လၢအမၤသံအမါနီၤ. ဒီးမ့မ့ၢ်လၢတၢ်ချၢန့ၣ်ဧါ Erasmus န့ၣ်နီၤ ပှၤစဲးအီၤခီဖျိလၢအဖျါ ကတိၤတၢ်သ့ ရ့ပှၤသ့နီၤ ဒိးတၢ်ဂ့ၤကန့ၣ် ဘၣ်ဆၣ်ဒီးလၢကိာ်ပူၤန့ၣ် ဟံၣ်ပူၤဃီပူၤန့ၣ် အဝဲမၤဒၢၣ်ဝဲဒၣ်အမါတကးဒံးဘၣ်န့ၣ် အဝဲမၤသံဝဲဒၣ်အမါနီၤ. မ့တမ့ၢ်လၢတၢ်ကလၤနီၤ Zona အကလၤအဃိန့ၣ် မတၤမးတသ့ၣ်ညါဘၣ်. ဒီးတၢ်ဝဲအံၤန့ၣ် နမ့ၢ်လဲၤကွၢ်ဒၣ်လၢ West Virginia county လၢအမံၤမ့ၢ်ဝဲဒၣ် Greenbrier County ဖဲန့ၣ်န့ၣ် တၢ်မၤနီၣ်မၤဃါအိၣ်ဝဲဒၣ်ခဲလၢာ်လီၤ လၢ library န့ၣ်. ဒီးတၢ်စံးဝဲဒၣ်လၢ West Virginia ကျဲ highway နီၣ်ဂံၢ် 60 ဖဲန့ၣ်န့ၣ်နီၤ ဖဲလၢအဝဲန့ၣ် တၢ်သွၣ်ခိၣ်လၢဘၣ်တၢ်ခူၣ်လီၤဝဲဒၣ် Zona ဖဲန့ၣ်န့ၣ် ဘၣ်တၢ်ကွဲးလီၤစ့ၢ်ကီးဝဲဒၣ်လံာ်စိပျၢ်လၢအစံးဝဲဒၣ်နီၤ အဝဲအံၤန့ၣ်မ့ၢ်ဝဲဒၣ် တၢ်ကလၤထဲတဂၤလၢအဟဲက့ၤအုၣ်ကီၤ ပာ်ဖျါထီၣ်က့ၤဒၣ်ပှၤလၢအမၤသံအီၤအဂ့ၢ်န့ၣ်လီၤနီၤ. ဘၣ်တၢ်ကွဲးလီၤစ့ၢ်ကီးဝဲဒၣ်ဒ်န့ၣ်န့ၣ်လီၤနီၤ. အဃိန့ၣ် လီၤကမၢကမၣ်ဖးဒိၣ်ညါနီၤ. တၢ်ကလၤန့ၣ် ဟဲက့ၤတဲဝဲဒၣ်ဆၣ်လဲၣ်နီၤ ဖးသ့ၣ်ညါမ့ၢ်နီၤ တၢ်ဒ်န့ၣ် ပတနၢ်ဟူဘၣ်နီၤ အါစုအဘျီန့ၣ် ပှၤတဲတၢ်ကလၤနီၤ တၢ်ဆီဒၣ်ကဲဘၣ် ဘၣ်ဆၣ်ဒီးအမိၢ်လံမိၢ်ပှၢ်ပတထံၣ် ဒီး Zona အကလၤဝဲအံၤန့ၣ်နီၤ မ့ၢ်အမိၢ်ထံၣ်တပှၢ်ဧါ တထံၣ်တပှၢ်န့ၣ် ပတဲတဘၣ်ဘၣ် ဘၣ်ဆၣ်ဒီး ဒ်အတဲပၠးဝဲဒၣ်အသိးန့ၣ် အမ့ၢ်ဝဲဒၣ်သပှၢ်တၢၢ်လီၤ. အဃိသတးန့ၣ် ပနၢ်မုာ်ဂ့ၤတမုာ်ဂ့ၤန့ၣ် ပဘၣ်နာ်ဝဲဒၣ်လၢ Zona အကလၤန့ၣ် ဟဲက့ၤဝဲဒၣ်သပှၢ်တၢၢ်လီၤနီၤ. အဃိန့ၣ် တၢ်မၤသးဝံၤန့ၣ် ကတၢၢ်ဝဲဒၣ်ဖဲအံၤလီၤနီၤ. ဒီပုၢ်ဝဲၢ် subscribe YouTube channel မ့ၢ်အါနီၤ ကမ့ၢ်န့ၣ်အါန့ၣ် မုၢ်တနံၤန့ၣ် ယကလဲၤဟးဆၢသုလၢတၢ်လီၢ်လီၤပျံၤသ့ၣ်တဖၣ်အံၤ တၢ်သ့ၣ်တဖၣ်အံၤလၢ အအိၣ်နီၢ်ကီၢ်လီၤမ့ၢ်နီၤ ယမိၣ်သးလဲၤဟးဒီးပၠးသုစ့ၢ်ကီးမ့ၢ်နီၤ. အဃိန့ၣ် share ဝဲဒၣ် video ဝဲအံၤ ဟ့ၣ်ယၤ thumbs up ကွဲးလီၤ comment ဒီး subscribe စ့ၢ်ကီးဝဲဒၣ် channel ဝဲအံၤန့ၣ်တက့ၢ်. ထံၣ်လိာ်သးလၢခဲမုၢ်ဆ့ၣ် bye bye.